ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအသၣ်တဒူၣ်နီၤ, နီၢ်ကီၢ်န့ၣ်ဆှၢဃီၤဝဲဒၣ်လၢမဟါလံနီၤ, ခီဖျိလၢဖိဆံးလံဆံးနီၤ, မုၢ်နၤခီ မံဘၣ်တအဲၣ်ဘျဲဘၣ်နီၤ, ဖိဂဲၤထၢၣ်လၢမုၢ်နၤခီ, အဃိသတးန့ၣ်ဒီး မုၢ်ဝါထီၣ်ဂဲၤထၢၣ်စဲးခံနီၤ, ဒီးယကပာ်ဖျါထီၣ်န့ၢ်က့ၤအသူဝဲသ့ၣ်တဖၣ် လၢမုၢ်တဟါညါအံၤန့ၣ်လီၤ. အဝဲဒၣ်ပှၤဆှၢဃီၤစ့တဒူၣ်အံၤန့ၣ် ကိးလီၤအသူဝဲသ့ၣ်တဖၣ်မံၤလၢ Saskatoon ကညီတၢ်ဒ့တၢ်အူကရၢ, အသူဝဲသ့ၣ်တဖၣ်န့ၣ် အိၣ်ဝဲလၢဝ့ၢ် Saskatoon လၢကီၢ် Canada န့ၣ်လီၤ. ဆှၢဃီၤဝဲဒၣ်စ့လၢယစုပူၤဖဲမဟါန့ၣ် 6527 စတၢ်နီၤ, 65 ဘးနီၤ, အ 27 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, ယန့ၢ်ဘၣ်ဝဲဒၣ်စ့ 65 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ, ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤနီၤ, အဝဲဒၣ်မၢလီၤဃာ်ယၤတဲဝဲ မၢမၤစၢၤပှၤဆိက့မံနီၤ, ပှၤသးပှၢ်သ့ၣ်တဖၣ် ဒ်သိးဒီးယဟးမၤစၢၤအသိးန့ၣ် မၢလဲၤဟ့ၣ်လီၤမၤစၢၤဝဲဒၣ်ယဲၢ်ဂၤ, ကဲဝဲဒၣ်စ့န့ၣ် 5 မၢ, မ့ၢ်ဝံၤဘျီဒီးစ့န့ၣ် အိၣ်တ့ၢ်က့ၤဝဲ 105 ဘးန့ၣ် ဝဲဒၣ်မၢ ဟ့ၣ်လီၤယဖိခွါဒူဒူဆၢန့ၣ် ယဲၢ်ပီၢ်, ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ်ယဲၢ်ပီၢ်ဒီးယဲၢ်ဘးန့ၣ် လၢယတၢ်လဲၤတၢ်က့ၤ တၢ်သူတၢ်သွဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Saskatoon ကညီတၢ်ဒ့တၢ်အူတဝၢ လၢကီၢ် Canada န့ၣ်လီၤ. တၢ်ဘျုးဒိၣ်မးလီၤ. လဲၤကဒါက့ၤလၢတၢ်ကစီၣ်တစဲးဖိနီၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Daily News နီၤ, ကွဲးလီၤဝဲဒၣ်ဖဲ လါထီၣ် 8 သီနီၤ, ဖဲမဂီၤလီၤနီၤ, ဖဲ 8, 12 20, တၢ်ဆၢကတီၢ် 7 နၣ်ရံၣ် 11 ပနံး, တၢ်ကစီၣ်ခိၣ်တီတဲဝဲဒၣ်လၢ เมียนมาตายจากโควิดเกิน 500 คน ป่วยสะสมกว่า 20,000 ราย တဲဝဲဒၣ်ပယီၤန့ၣ် ထီၣ်ကးဝဲဒၣ်ဒီး COVID 19 န့ၣ် အါန့ၢ်အဂၤ 200,000 လံ, ဒီးသံန့ၣ် အါန့ၢ်အဂၤ 500 လံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢ ပထံၣ်ဘၣ်ယိၤတၢ်ကစီၣ်မ့ၢ်ဂ့ၤ, ကီၢ်ချၢတၢ်ကစီၣ်မ့ၢ်ဂ့ၤ post လီၤသကိးဝဲဒၣ်ပြးပြးပြးကလးနီၤ, ဃူဃူဖိးဖိးကလးလီၤ မ့ၢ်တဲလိၤလိၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢ လၢပှဲၤဒီးတၢ်ဘၣ်ယိၣ်ဘၣ်ဘီလီၤတဲာ်ညီလိၤလိၤ လီၤပျံၤလီၤဖုးဒိၣ်မးနီၤ. ကီၢ်ချၢအတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တဲဝဲဖဲဝ့ၢ်တကူၣ် ဖဲလါထီၣ် 8 သီ အဆၢကတီၢ်ခါ ပာ်ဖျါထီၣ်တဲဝဲဒၣ်လၢတၢ်ပယီၤကီၢ်အတၢ်အိၣ်ဆူၣ်အိၣ်ချ့ကရၢ ပာ်ဖျါဝဲဒၣ်ပှၤလၢထီၣ်ကးဒီး COVID 19 အတၢ်ဆါလၢ 24 နၣ်ရံၣ်အတီၢ်ပူၤန့ၣ် တဲဝဲဒၣ်ဖဲမဟါတနံၤန့ၣ် ပှၤထီၣ်ကးဝဲဒၣ်ဒီး COVID 19 လၢကီၢ်ပယီၤအပူၤန့ၣ် ပှၤကညီအဂၤ 1400 ညါန့ၣ်လီၤ. အဝဲန့ၣ်တနံၤအတီၢ်ပူၤလီၤ. မ့ၢ်ဝဲဒၣ်တၢ်ထီၣ်ကးလၢအအါကတၢၢ်, စးထီၣ်မ့ၢ်လၢပှၤထံၣ်န့ၢ်ဝဲဒၣ်လၢအပူၤကွံာ်တဘျုးသီလံန့ၣ်, တနံၤအဂၤ 100 န့ၣ် ပှၤတဲလၢအါလံ, 200 န့ၣ် ပှၤတဲလၢအါလံ, တပျၢ်ညါဝဲတပျုာ်ဝဲတနံၤဃီဃီန့ၣ် အဂၤ 1400, အဃိသတးန့ၣ် တဲဝဲဒၣ်ခါခါအံၤ လၢကီၢ်ပယီၤပူၤ ပှၤထီၣ်ကးဒီး COVID 19 န့ၣ် ပှၤနီၣ်ဂံၢ်အိၣ်ဝဲ 21,433 ဂၤလံန့ၣ်လီၤ. ဒီးပှၤလၢတၢ်ကူစါယါဘျါက့ၤအီၤဘျါလံသ့ၣ်တဖၣ်န့ၣ် ပှၤကညီ 6,084 ဂၤ, ဘျါလံန့ၣ် 6,000 ဘျဲၣ်, အိၣ်တ့ၢ်က့ၤလၢတၢ်ဆါဟံၣ်ပူၤဒံး ပှၤကညီအဂၤ 10,000 ဘျဲၣ်ညါဒံး, ဒီးဖဲမဟါတနံၤလီၤန့ၣ် ထဲတနံၤအံၤန့ၣ် ပှၤသံဝဲဒၣ်အဂၤ 39 ခဲလၢာ်ပာ်ဖှိၣ်စးထီၣ်လၢပှၤလၢအသံဒီး COVID 19 လၢကီၢ်ပယီၤပူၤန့ၣ် ပှၤသံဝဲဒၣ်ခဲလၢာ်အဂၤ 510 လံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါဒ်သိးယတဲမုၢ်ကီၢ်န့ၣ်လီၤ. လၢအလီၤဘၣ်ယိၣ်သးဒိၣ်မး, တၢ်ဆါန့ၣ် ပှၤထံၣ်န့ၢ်ဝဲဒၣ်လၢ ပှၤထီၣ်ကးဝဲဒၣ်လၢရခၢၣ်အကီၢ်စဲၣ် ဖဲလါ August ထီၣ် 16 သီ, အဃိသတးဒီးတုၤဝဲဒၣ်လၢခါအံၤန့ၣ် စးထီၣ်လၢအတိခိၣ်တဂၤန့ၣ် 16 သီ August, လါ August, လါ September, လါ October, တၢ်ဆၢကတီၢ် 2 လါမးတတုၤဒံးဒီး, 2 လါမးတတုၤဒံးန့ၣ် ပှၤထီၣ်ကးဝဲဒၣ်အဂၤ 21,433 ဂၤညါ, အဃိသတးဒီး မ့ၢ်တၢ်ထီၣ်ကးတခါလၢပကတဲတ့ၢ်မးချ့မး, နီၢ်လဲၤသးဖးချ့ညါ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် COVID 19 အတၢ်ကစီၣ်လၢကီၢ်ပယီၤပူၤဘၣ်တၢ်ပာ်ဖျါဝဲဒၣ်န့ၣ်လီၤ. လဲၤကဒါက့ၤလၢဆူမဲာ်ညါတၢ်ကစီၣ်တခါကဒီး, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Post Today, Post Today ကွဲးလီၤဝဲဒၣ် ဖဲလါထီၣ် 8 သီက့လီၤ. ဖဲ 8, 10, 2020 တၢ်ဆၢကတီၢ်ဖဲ မုၢ်ဘူးကထူၣ် ဖဲအပူၤကွံာ်လီၤ. ဖဲ 11 နၣ်ရံၣ် 23 ပနံး အဝဲဒၣ်ပာ်ဖျါထီၣ်ဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီတဲဝဲဒၣ်လၢ Trump กลับมาทำงานวันแรก โอยโควิดเป็นพรจากพระเจ้า တဲဝဲဒၣ် Donald Trump အမဲရကၤအကီၢ်ခိၣ်ဟဲက့ၤမၤကဒါတၢ်လံ ဖဲပူၤကွံာ်ပနၢ်ဟူလၢ အဝဲဖုဘီခိၣ်န့ၣ် အဝဲဒၣ်ဘၣ်ထီၣ်တၢ်ဆါဟံၣ် ခီဖျိလၢအဝဲဘျးဒီး COVID-19 အတၢ်ဆါလံ ဘၣ်ဆၣ်သနာ်က့ဒီး ခါခါအံၤ တဲဝဲဒၣ်အဝဲဟဲက့ၤမၤတၢ်လံ ဒီး Donald Trump စံးဝဲဒၣ်တၢ်လၢ COVID အတၢ်ဆါန့ၣ် မ့ၢ်တၢ်ဆိၣ်ဂ့ၤဟဲလၢယွၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီနီၤ တဲဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ကသံၣ်သရၣ်လၢအကူစါယါဘျါဝဲဒၣ် Donald Trump န့ၣ် ပကိးဝဲဒၣ်မံၤလၢ Sean Conley ကဲဝဲဒၣ်ကသံၣ်သရၣ်လၢအကွၢ်ထွဲ Donald Trump လိၤလိၤတဂၤ ပာ်ဖျါထီၣ်ဝဲဒၣ်ဖဲ 24 နၣ်ရံၣ်အတီၢ်ပူၤ တဲဝဲဒၣ်လၢ Donald Trump န့ၣ် အတၢ်ကိၢ်တအိၣ်ဘၣ်ဘုးတၢ်လိာ်သးလွံၢ်သီလံ ခီပညီပှၤလၢအဘၣ်ဒီးတၢ်ဆါတခါအံၤန့ၣ် မ့ၢ်ပှၤလၢအအိၣ်ဒီးတၢ်ကိၢ် အဃိသတးဒီးတကးဒံးဘၣ် တဲဝဲဒၣ် Donald Trump န့ၣ် တလိၣ်သူတၢ် oxygen ဘၣ် တၢ်မၤစၢၤတၢ်ကသါဘၣ် လၢတိခိၣ်တနံၤလံလၢအလဲၤဝဲဒီးလၢတၢ်ဆါဟံၣ်န့ၣ် တဲဝဲဒၣ် Donald Trump တသူ oxygen ဘၣ်န့ၣ်လီၤ. ပှၤတနီၤန့ၣ်တဲဝဲဒၣ်အါမံၤအါမျိုး အဃိသတးဒီးပနာ်အီၤ မ့ၢ်ဘၣ်နာ်အီၤဖဲလဲၣ်ခါလဲၣ်တဲတဘၣ်ဘၣ် တနီၤတဲဝဲဒၣ်လၢနပှၤန့ၣ် နးတချုးတဲဝဲဒၣ် အဃိသတးဒီးဒ်လဲၣ်ဒ်လဲၣ်ဂ့ၤ တၢ်ကစီၣ်န့ၣ် ကွဲးဖျါဝဲဒၣ်ဒ်န့ၣ် တသူဝဲဒၣ် oxygen ဘၣ် လၢလဲၤဝဲနုာ်တၢ်ဆါဟံၣ်တိခိၣ်တနံၤလံန့ၣ်လီၤ. ဒီး Donald Trump န့ၣ် စံးဘၣ်ဝဲဒၣ် တဲဘၣ်ပှၤအမဲရကၤဖိကိးနီၢ်ဂၤဒဲး တဲဝဲဒၣ်လၢသးအၢၣ်လီၤသပှၢ်ပှၢ် လၢပှၤအမဲရကၤဖိသ့ၣ်တဖၣ်န့ၣ် ကဘၣ်တၢ်ကူစါယါဘျါအီၤကလီ လၢတၢ်ဆူးတၢ်ဆါသ့ၣ်တဖၣ်တခါအံၤန့ၣ်လီၤ. ခါခါအံၤန့ၣ် တဲဝဲဒၣ် အဝဲဒၣ်အမဲရကၤပဒိၣ်သ့ၣ်တဖၣ်န့ၣ် ဟးဃုဝဲဒၣ်ကသံၣ်ကသီသ့ၣ်တဖၣ်လၢ company လၢအမံၤဒိၣ်လၢအတ့ထီၣ်ဝဲဒၣ် ကသံၣ်လၢအဒီသဒၢဝဲဒၣ် COVID-19 သ့ၣ်တဖၣ်အံၤ ဒ်သိးဒီး ပှၤအမဲရကၤထံဖိကီၢ်ဖိသ့ၣ်တဖၣ်န့ၣ် သုတဘၣ်လၢာ်ကျိၣ်လၢာ်စ့လၢတၢ်ကူစါယါဘျါသးတဂ့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢကွဲးဝဲဒၣ်ဒီးဖဲအကတၢၢ်တဲဝဲဒၣ် Donald Trump ဒီး Donald Trump တဂၤလီၢ်လီၢ်လီၤ. အဝဲဒၣ်လဲၤဆဲးခွဲးတရူးချုးကဒီး တဲဝဲဒၣ်လၢသးကတဲဘၣ်ပှၤအမဲရကၤဖိခဲလၢာ်လၢအိၣ်လၢအမဲရကၤကီၢ်မ့ၢ်ဂ့ၤ, လၢအအိၣ်လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, တဲဝဲဒၣ်လၢတၢ်ဆူးတၢ်ဆါလၢအကဲထီၣ်သးသ့ၣ်တဖၣ်န့ၣ် မ့ၢ်ဝဲဒၣ်တရူးအတၢ်ကမၣ်န့ၣ်လီၤ. အဃိသတးဒီး တဲဝဲခီဖျိလၢမ့ၢ်တရူးအတၢ်ကမၣ်အဃိသတးန့ၣ် တရူးကဘၣ်ဟံးမူဟံးဒါ လၢတၢ်ကဲထီၣ်သးသ့ၣ်တဖၣ်အံၤန့ၣ်လီၤ. တဲဝဲဒၣ်ဒ်န့ၣ်, တဲဝဲဒၣ်ဒ်န့ၣ်န့ၣ်လီၤ. ဒီးဝံၤဘျီန့ၣ်ဒီး အဝဲတဲကဒီးဝဲဒၣ် ပှၤလၢအကွၢ်ဟုၣ်ကွၢ်စု ပှၤလၢအကွၢ်ထံကွၢ်ဆးတၢ်ဒုးအိၣ်တနီၤ, တဲဝဲဒၣ်လၢန Donald Trump န့ၣ် တဲဝဲဒၣ်နကွၢ်ဒီးမၤသးဒ်သိးဒီးပှၤသူၣ်ဖှံသးညီကစီဒီလီၤ. ဘၣ်ဆၣ်နာ်က့ဒီး တဲဝဲဒၣ်နကွၢ်ကွၢ်ထံထံ နပှၤဖးဝဲန့ၣ် ဖဲဟဲက့ၤမၤကဒါက့ၤတၢ်န့ၣ် အတဲတၢ်န့ၣ် အကသါန့ၣ်တဘၣ်ဂီၢ်ဘၣ် တဲဝဲဒၣ်, အကသါကတံာ်ကသါကနိၣ် တဲဝဲ, တၢ်ကွၢ်ထံကွၢ်ထံတၢ်တဘၢၣ်ဘၢၣ်န့ၣ် မ့ၢ်မ့ၢ်ယၤနၤ တဲဝဲဒၣ်ဒ်န့ၣ် ဒီးတကးဒံးဘၣ် တဲဝဲဒၣ်အမဲာ်သၣ်န့ၣ် ဒ်သိးဒီးနကွၢ်သူတလီၤညွံးလီၤဘဲတဂ့ၤအဂီၢ်န့ၣ် တဲဝဲဒၣ်နပှၤဖးဝဲန့ၣ် နကီၢ်ခိၣ်ဝဲန့ၣ် မၢပှၤဘှီဘၣ်ထီၣ်န့ၣ် အမဲာ်သၣ်ဒီး make up တဲဝဲ တဲဒၣ်ဖးသ့, မ့ၢ်ဘျီန့ၣ်ဒီး အဝဲဒၣ် Donald Trump န့ၣ် တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ်က့ၤနုာ်လီၤမၤကဒါက့ၤတၢ် လၢအတၢ်မၤလီၢ်ဖဲမုၢ်သၢနံၤလၢအပူၤကွံာ် ဒီးအဝဲဒၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးလူၤပိာ်ထွဲဝဲဒၣ် hurricane တခါ လၢအဝဲဒၣ်ပာ်ဖှိၣ်ထီၣ်အသးလၢ Mexico အပီၣ်လဲၣ်န့ၣ် အဝဲဒၣ်လူၤပိာ်ထွဲဝဲဒၣ်တၢ်ဂ့ၢ်တခါန့ၣ် အခီပညီန့ၣ် မ့ၢ်ကကဲထီၣ်ဘၣ်ဖုးတၢ်ကီတၢ်ခဲ ဒီးပှၤအမဲရကၤဖိတမံၤမံၤစ့ၢ်ကီးန့ၣ်လီၤ. ဒီးဒ်သိးဒီးယတဲမကီးန့ၣ်လီၤ. အဝဲတဲဝဲဒၣ်ခီဖျိလၢတၢ်ဆူးတၢ်ဆါသ့ၣ်တဖၣ်အံၤ ကဲထီၣ်အဃိသတးဒီးန့ၣ် ပှၤအမၤသးဒ်သိးဒီးတဲဝဲဒၣ်လၢပဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါဟဲလၢကစၢ်ယွၤခီဖျိလၢ COVID-19 န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢ တၢ်ဆူးတၢ်ဆါပၢၢ်ထီၣ်မးဒီး ပခိၣ်နူာ်ခိၣ်ပျံၤအိၣ်ထီၣ်က့ၤလၢ ပကဟးဃုက့ၤဝဲဒၣ်ကသံၣ်ကသီသ့ၣ်တဖၣ်လၢပကကူစါယါဘျါလီၤက့ၤ ပနီၢ်ကစၢ်သ့ၣ်တဖၣ်န့ၣ်အသးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် တၢ်ပာ်ဖျါဘၣ်ဃးဒီးပှၤဆှၢဃီၤတၢ်မၤစၢၤဝံၤဘျီန့ၣ် တၢ်ကစီၣ်ခံခါ ကီၢ်ပယီၤ COVID 19 ပှၤသံအဂၤ 510 လံ ပှၤထီၣ်ကး 21,000 ဘျဲၣ်လံ မ့ၢ်ဝံၤဘျီန့ၣ်ဒီး Donald Trump အဝဲဟဲက့ၤဝဲနုာ်လီၤမၤတၢ်လံ အဝဲဒၣ်ဘၣ်ဒီး COVID 19 12 သီ အဃိသတးဒီးကစၢ်ယွၤဘျုးက့ၢ်လီၤ တၢ်လၢကဲကီၢ်ခိၣ်ကီၢ်နၢ်န့ၣ် ပကတဲတ့ၢ်မးလၢပှၤကညီခဲလၢာ်န့ၣ် တမ့ၢ်ပှၤ perfect နီတဂၤဘၣ် အတၢ်ဂ့ၤတၢ်ဝါအိၣ် အတၢ်လီၤတူာ်လီၤကာ်ဒုးအိၣ်တၢ်ဃီ အဃိသတးဒီးနဘၣ်ကွၢ်ကပၤကွံာ်လီၤ နဘၣ်ကွၢ်လၢတၢ်ဖံးတၢ်မၤလၢအမၤဝဲဒၣ်သ့ ဘျ့ဘျ့ဆှီဆှီသ့ၣ်တဖၣ်န့ၣ်ဒီး ပကဘၣ်ဆီၣ်ထွဲလီၤ တမ့ၢ်ပှၤဂုၤပှၤဂၤဘၣ် မ့ၢ်ပကီၢ်ခိၣ်ကီၢ်နၢ်လီၤ အခီပညီမ့ၢ်ပှၤအမဲရကၤဖိသ့ၣ်တဖၣ်အခိၣ်အနၢ် ဒီးမ့ၢ်စ့ၢ်ကီး ဟီၣ်ခိၣ်ဒီဖျၢၣ်အခိၣ်အနၢ်လၢအိၣ်ဒီးအလုၢ်အပှ့ၤတဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ပာ်ဖျါထီၣ်လၢမုၢ်တဟါညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.